ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်ညါဖီခိၣ်ခဲလၢာ် သးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တနံၤညါဒ်ကမ့ၢ်ဝဲဒၣ် လါအ့ဖြ့ၣ် 27 သီ 2025 န့ၣ်န့ၣ်လီၤ. ဒီးတနံၤညါဒ်ပမၤဝဲဒၣ် ဖးဝဲပှဲၤဖိတဘ့ၣ်, ဒီးဝဲယမၢဝဲဒၣ် သရၣ်ပှဲၤမူမၤစၢၤယၤ, ဒီးဝဲမၤဝဲခဲလၢာ်ခဲဆ့, အိၣ်ဒၣ်လၢယ မၤအါထီၣ်က့ၤ ကးဒိၣ်ခးကဝီၤဖဲအံၤ, ဒီးယဖၢလီၤနီၣ်တယၢ်ဂီၤတဘ့ၣ်, ဒီးအိၣ်စ့ၢ်ကီးလၢကီၢ်သူလ့ၤ ဖိၣ်ဃဲကီၢ်သူလ့ၤပဒိၣ်အဂီၤတဘ့ၣ်, ဖဲန့ၣ်တဖီခိၣ်ဖဲန့ၣ်. အဃိဒီးတၢ်လၢယအဲၣ်ဒိးတဲဟီန့ၣ်န့ၣ် ပအဲၣ်ဒိးဒုးသ့ၣ်နီၣ်လီၤလိာ်သကိးသကိးပသးကဒီး ဒ်သိးပပှၤကညီဖိသ့ၣ်တဖၣ်အံၤ, ပှၤတနီၤနီၤထံၣ်ဝဲလၢ ဝဲဟဲနရံၣ်က့ၤလံ, ဘိၣ်စးလိဒံလံ နာ်က့ဒ်ဒ်ညါဟီန့ၣ်န့ၣ်, ပကတဲသကိးဝဲဒၣ်ဘၣ်ဃးဒီးတခွဲကနၣ်, တခွဲကနၣ်အိၣ်ဝဲဒၣ်ဖဲအံၤ, နကထံၣ်ဝဲဒၣ်တခွဲကနၣ် ဖးဒိၣ်ဝဲဒၣ်ဖဲအံၤ, တၢတဘ့ၣ်န့ၣ်ဖဲအံၤ, တခွဲကနၣ်ဖးဒိၣ်, အဝဲတၢတဘ့ၣ်, ခံဘ့ၣ်တဘ့ၣ်, သၢဘ့ၣ်တဘ့ၣ်, လွံၢ်ဘ့ၣ်တခွဲကနၣ်ဖးဒိၣ်, တခွဲကနၣ်ဖးဒိၣ်လွံၢ်ဘ့ၣ်ဟီန့ၣ်ဒီး ပပှၤကညီ, နကထံၣ်အီၤဖဲလီၤ KNU, ကီၢ်သူလ့ၤ, DKBA, ကျိၣ်ထူဘီ, မ့ၢ်ဖုဘံၣ်, မ့ၢ်လၢဖဲဖဲအံၤဟီန့ၣ်န့ၣ် ဆံၣ်သူၣ်, ဖဲအံၤဟီန့ၣ် ဖု အဝဲဒၣ် မၤဝ့ၤခ့ၣ်သါဝံၤဒီး မၤညံမီၢ် ဖုမၤညံမီၢ်, တခွဲကနၣ်လွံၢ်ဘ့ၣ်လၢအတကဲဝဲဒၣ်လၢထံသဘျ့ကီၢ်သဘျ့အတခွဲကနၣ်ဘၣ်, ဟဲက့ၤကတဲကဒီးဘျီဒီး တမ့ၢ်ထံသဘျ့ကီၢ်သဘျ့နီတဘ့ၣ်ဘၣ်, ဘၣ်မနုၤလဲၣ်, လၢဘၢဖးဒိၣ်အပူၤဖဲအံၤန့ၣ်ဒီး ခီဖျိတၢ်ကတိၤလၢ democracy Burma မ့ၢ်ဂ့ၤ, federal Burma မ့ၢ်ဂ့ၤ, အဝဲန့ၣ်န့ၣ်ဘၣ်ခီဖျိလၢဘၢဖးဒိၣ်တဖျၢၣ်အံၤဒီး စဲၤလီၤဝဲဒၣ်တခွဲကနၣ် လွံၢ်ဘ့ၣ်အဃိဒီး ပပှၤကညီန့ၣ် ဟဲလီၤတဲာ်ဝဲဒၣ်လၢဘၢဖျၢၣ်အံၤအပူၤ, နာ်က့န့ၣ်ဒီး အိၣ်ဒၣ်ယကဒုးသ့ၣ်နီၣ်လိာ်သကိးပသးလီၤ. တၢ်ဂ့ၢ်ဝဲလၢယတဲအီၤဝံၤလံ, နာ်က့ယအဲၣ်ဒိးတဲဒီးသီတဘျီဒ်သိးလၢပဝဲပှၤကညီဖိသ့ၣ်တဖၣ်, ပှၤကညီန့ၣ် ပကွၢ်တၢ်ကစီၣ်န့ၣ်ဒီး ပတက့ၤကွၢ်ခံဘျီသၢဘျီ ပကွၢ်ဒ့မ့ၢ်တလၢလီၤန့ၣ် ဝံၤလီၤ ပတက့ၤမၤလိန့ၢ်တၢ်ဘၣ်အဃိဒီး ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသး လၢဟးထီၣ်ကတီၢ်ဒီးနၣ်ရံၣ်ကဒီးတဘျီန့ၣ်လီၤ. အဃိဒီးတချုးဒ်လၢပလဲၤလၢတၢ်ဒုးသ့ၣ်နီၣ်ဒုးနၢ်ဟူလိာ်သးဘၣ်န့ၣ်, ဒီးပသးအိၣ်တူၢ်လိာ်ဒီးကွဲမုာ်က့ၤ ကီၢ်သူလ့ၤထံဖိကီၢ်ဖိ ခိၣ်နၢ်မိၢ်ပၢ်သးသမါဆူ ကီၢ်သူလ့ၤ Direction Reconciliation Center ဒီးအသီတဟါအံၤန့ၣ်လီၤ. လါအီးကထိဘၢၣ် 3 သီ ဒီး 4 သီဖဲ 1947 န့ၣ်န့ၣ် ပှၤကညီသ့ၣ်တဖၣ်န့ၣ်ဒီး မၤလီၤတ့ၢ်ဝဲဒၣ်ထံဖိကီၢ်ဖိနီၣ်ဂံၢ်, ဒီးမၤလီၤတ့ၢ်ဝဲဒၣ်ဟီၣ်ခိၣ် လၢ draw လီၤဝဲဒၣ်ဟီၣ်ခိၣ်ဂီၤဝဲအံၤန့ၣ်န့ၣ်, ဟီၣ်ခိၣ်ဂီၤ လၢ draw လီၤဝဲဒၣ်ဟီၣ်ခိၣ်ဂီၤတဘ့ၣ်အံၤ, အဝဲန့ၣ်န့ၣ်, ဒီး အဝဲန့ၣ်န့ၣ် တၢ်မၤသ့ၣ်တဖၣ်အံၤန့ၣ်န့ၣ် ဘၣ်မနုၤဘၣ်မၤတၢ်သ့ၣ်တဖၣ်န့ၣ် အဝဲန့ၣ်မ့ၢ်ဒၣ် ကီၢ်ခိၣ်စီၤဘးအူကၠံ အတၢ်ရဲၣ်တၢ်ကျဲၤတၢ်ဖံးတၢ်မၤလၢပပှၤကညီဖိအဂီၢ်န့ၣ်လီၤ. န့ၣ် လၢတၢ်ဖီခိၣ် တၢ်ဖီခိၣ်တၢ်ဘျုးဘျုးတက့ၢ်ဟီန့ၣ်ဒီး အဝဲဘၣ်ဃးဝဲဒၣ်ဒီး တၢ်ဘၣ်ဃးဘၣ်ဃးဒီးကီၢ်ခိၣ်စီၤဘးအူကၠံ ဒီးအလံၤခွါ အဝဲဒၣ်လၢဆီဖိၣ်ဃဲကီၢ်ချၢ အပဒိၣ်လၢအိၣ်လၢကီၢ်ချၢဝဲအံၤ ပှၤဝဲအံၤလီၤ. အကျါဒ် သံအမူအဒီးကပိာ်ဘးအူကၠံခံလီၤ အိၣ်တဂၤဒီးပိာ်တဂၤ မ့ၢ်သံဒီးသံလၢဘးအူကၠံကျဲ မ့ၢ်မူမူလၢဘးအူကၠံကျဲ ပှၤကၠါအံၤတဂၤ အဃိန့ၣ်န့ၣ် ဒ်သိးလၢပကနၢ်ပၢၢ်လီၤတံၢ်လီၤဆဲးတၢ်တခါဒီး အဝဲပှၤလၢအကွၢ်တၢ်ဖိသ့ၣ်တဖၣ်ဒီး ပှၤဒိကနၣ်ဖိသ့ၣ်တဖၣ်ကဘၣ်ကွၢ်ဝဲ မ့ၢ်တကွၢ်ဘၣ်ဒီးလၢအဂီၢ်န့ၣ် အဆင်တပြေဘၣ်နီၤ. ဘၣ်မနုၤပမ့ၢ်တဲတၢ်တခါဒီး ဘၣ်သူတၢ်ဆၢကတီၢ်လၢဘၣ်ကွၢ်ဖိပူၤတကဲး တမ့ၢ်လၢပှၤကနၣ်တၢ်တခါအဂီၢ်ဘၣ်. စီၤဘးအူကၠံ 1949 လါယိၤ 14 သီန့ၣ်ဒီး အဝဲန့ၣ် တၢ်ဒုးအိၣ်ထီၣ်ဝဲဒၣ် the government of ကီၢ်သူလ့ၤန့ၣ်လီၤ. ပမ့ၢ်တဲတၢ်ကတိၤ ဒီးဘးအူကၠံပာ်လီၤဝဲဒၣ် အတၢ်ဂ့ၢ်မိၢ်ပှၢ် အမိၢ်ပှၢ်ခိၣ်သ့ၣ်န့ၣ်ဒီး ပကထံၣ်ဘၣ်လၢ လွံၢ်ထံၣ်လၢပသ့ၣ်ညါလံ ကညီဖိ စုကဝဲၤန့ၣ်ကဘၣ်ကညီဖိအစုပူၤန့ၣ်ဒီး ပှၤသ့ၣ်ညါကိးနီၢ်ဂၤဒဲး ပှၤကညီကဘၣ်စံၣ်ညီၣ်တီန့ၢ်ပပူၤပတီၢ်ဒၣ်ဝဲန့ၣ်ဒီး ပှၤကညီသ့ၣ်ညါဝဲ ဒီးပထံရူၢ်ကီၢ်သဲးဒၣ်ဝဲန့ၣ်ဒီး ပကစၢ်ဒၣ်ဝဲ ပကဘၣ်မၤလီၤန့ၣ်ဒီး ပှၤကညီသ့ၣ်ညါဝဲ အဃိန့ၣ်န့ၣ် ကဲ ခဲအံၤန့ၣ်ဒီး ပအဲၣ်ဒိးတဲဝဲဒၣ် ပတတဲလၢတၢ်ဖီခိၣ်အဂ့ၢ် တၢ်ဖီခိၣ်အဂ့ၢ်န့ၣ် ပှၤသးပ့ၤနီၣ်ဝဲဒၣ်လၢာ်ထီၣ်လံ. ပှၤသးပ့ၤနီၣ်လၢာ်ထီၣ် ဒ်သိးယတဲတုၤလၢအပူၤကွံာ်အီၤန့ၣ် ဘၣ်ဃးဒီး နကထံၣ်ဝဲဒၣ်ဖဲဖဲအံၤနီၤ နီၣ်ဂံၢ် ဘၣ်ဖျဲးသူအံၤဆိဒီးကဲဒီး တခါအံၤ တဖျဲးဘၣ်ဒီး အဝဲအဆံးတပျ့ၤဘၣ်. ကဲ လၢတၢ် ပကတဲတ့ၢ်မး မၤထံလၢအလါဒီးလီၤ, တၢ်ဖီခိၣ်ဒီးဘၣ်မၤလၢအလါ, မ့မ့ၢ်လၢ တၢ်တကုာ်အံၤဆူအဖီခိၣ်န့ၣ်န့ၣ် အဘၣ်ဃးဒီးစီၤဘးအူကၠံ, ထံသဘျ့ကီၢ်သဘျ့, ပှၤလၢဟဲနုာ်လီၤဖဲကိးဂၤန့ၣ်ဒီး ဘၣ်ဃးဒီးထံသဘျ့ကီၢ်သဘျ့န့ၣ်လီၤ. နာ်က့ပှၤလၢအမ့ၢ်အိၣ်ဖဲတၢ်လၢ်လၢ်တဘိအံၤ ဆူအဖီလာ်တကပၤဒီး အဝဲတဘၣ်ဃးဒီးထံသဘျ့ကီၢ်သဘျ့ဘၣ်. ပပှၤကညီကးဒီးတၢ်ပၢၢ်ဆၢအခီၣ်ထံးန့ၣ်ဒီး အဝဲ အတအိၣ်ဝဲဒၣ် အဝဲဒၣ်လၢတၢ်လၢ်လၢ်တခါအံၤတကွီၢ်ပူၤ, ကးဒီးဖဲဘးအူကၠံသံကွံာ်န့ၣ်ဒီး ဟဲက့ၤလီၤတဲာ်ဒီးတၢ်လၢ်လၢ်ဖီလာ်, ခီဖျိလၢက့ၤတၢ်လၢ်လၢ်ဖီလာ်ဝဲန့ၣ်ဒီး KNU န့ၣ် က့ၤလီၤတဲာ်တၢ်လၢ်လၢ်ဖီလာ်ကဝဲအံၤအဃိန့ၣ်န့ၣ် ပှၤသ့ၣ်တဖၣ်အံၤန့ၣ်န့ၣ် ကးဒီးလၢခးကဝီၤဂၤကျၢၤလီၤ, ဃးကဒိၣ်ငါဒိချၢကျါအံၤန့ၣ်န့ၣ် ဟဲက့ၤလီၤတဲာ် ခီဖျိအိၣ်ဝဲလၢ KNU အဖီလာ်အဃိန့ၣ်ဒီး အိၣ်ဝဲဒၣ်လၢ တခွဲကနၣ်လွံၢ်ဘ့ၣ်ယၤခဲလၢာ်ခဲဆ့န့ၣ်လီၤ. ပကိးဒၣ်လၢ not integration and confrontation, not integration but ceasefire, partial integration, integration တမ့ၢ် integration, full integration အဝဲဒၣ် ဖဲဖဲန့ၣ်ဒီး အဝဲသ့ၣ်တဖၣ်န့ၣ်ဒီး တကဲထီၣ် KNU န့ၣ်ဒီး အနီၢ်ကီၢ်န့ၣ်န့ၣ် အလဲၤဆဲဝဲဒၣ် NCA, နာ်က့န့ၣ်ဒီး တၢ်လၢတၢ်ဆဲ NCA န့ၣ်ဒီး မ့ၢ်ဒၣ်လၢ ကကတိၤသကိးဝဲဒၣ် ကတဲသကိးဝဲဒၣ်ထံရူၢ်ကီၢ်သဲးန့ၣ်လီၤ. နာ်က့ခီဖျိလၢအခိၣ်နူာ်စၢ်အဃိန့ၣ်ဒီး အထံရူၢ်ကီၢ်သဲးန့ၣ် တလဲၤဘၣ်မဲာ်ညါန့ၣ်ဒီး တဘျီဃီန့ၣ် ပှၤက့ၤတွံၢ်လၢဘၢတဖျၢၣ်ယၤပူၤန့ၣ် ဘၢဒံးဘၣ်မၤလၢအသူယဲၢ်နၤ န့ၣ်လီၤ. ဘၢတဘၣ်မၤန့ၢ်အီၤလၢအဘျုးယဲၢ် လၢဘျုးဖျၢၣ်အံၤ, အဝဲဘၢတဖျၢၣ်န့ၣ်န့ၣ် KNU န့ၣ်ဒီး ဖဲလၢဘးအူကၠံသံဝဲလီၤခံဒီး KNU ဒီး မၤတဲန့ၢ်ဝၤန့ၢ်ဝဲဒၣ်လၢဘၢတဖျၢၣ်ယၤပူၤ, လၢဘၢတဖျၢၣ်ယၤပူၤန့ၣ်ဒီး ပှၤဒိးလီၤဝဲဒၣ်တၢ်မနုၤလဲၣ်, ကးထီၣ်ဝဲဒၣ် 1956, 1956 ဘၢတဖျၢၣ်န့ၣ် ပှၤကးထီၣ်ဒိးဝဲဒၣ် ပကိးဒၣ်လၢ Federal Burma, Democracy Burma, overthrow dictatorship, တၢ်ဒုးလီၤပှီၢ်သုးမီၤစိရိၤမ့ၢ်, ဒီးတၢ်ဒုးလီၤပှီၢ်သုးမီၤစိရိၤန့ၣ်ဒီး အကးထီၣ်ဝဲဒၣ် အကးထီၣ်က့ၤဒၣ်ဖဲလၢကၠီသါသ့ၣ်တဖၣ် ဂဲၤဆၢထၢၣ်အလီၢ်ခံန့ၣ်, အဝဲန့ၣ်န့ၣ် overthrow dictatorship နာ်က့မ့မ့ၢ်လၢ 1947, 48, 49 ဖဲန့ၣ်ဒီး အဝဲန့ၣ် တၢ်ကတိၤလၢဒုးလီၤပှီၢ်သုးမီၤစိရိၤန့ၣ် ပှၤတသူအီၤဘၣ်. အဝဲဒၣ်အါတက့ၢ်ပှၤသူဝဲဒၣ်ကတိၤတၢ်ဖးလါတကွီၢ်အံၤလီၤ. ဒုးန့ၢ်က့ၤဒီးဟီၣ်ခိၣ်ကဝီၤ, အဝဲဒၣ် population, government, capacity, declaration, recognize ပလဲၤတတုၤဝဲဒၣ်တၢ်တခါနီတခါဘၣ်. နာ်က့ပှၤကညီလၢဒ်သိး territories န့ၣ်ဒီး အဝဲန့ၣ် အမၤဝဲန့ၣ် အ population ပှၤကညီန့ၣ်ဒီး လၢညါန့ၣ်မၤဝဲန့ၣ် government မၤဝဲန့ၣ် အ capacity န့ၣ်မၤဝဲန့ၣ်, အဝဲဒၣ် လၢ declaration ဒၣ်တၢ်လဲၤတတုၤတဝာ်ဘၣ်. Declaration န့ၣ်ဒီး ဘိးဘၣ်ရၤလီၤတၢ်သဘျ့န့ၣ်ဒီး နာ်က့ဒီး ပနၢ်ဟူလၢ အဝဲဒၣ် ဖဲလၢတၢ်ဒုးအိၣ်ထီၣ်ဒၣ် government 1949 လၢအဆၢကတီၢ်န့ၣ်ဒီး declaration လၢအမ့ၢ်ဝဲဒၣ် ထံသဘျ့ကီၢ်သဘျ့လၢပှၤကလဲၤဝဲဒၣ် ကီၢ်သူလ့ၤန့ၣ်အိၣ်ဒီးပဒိၣ်လံန့ၣ်ဒီး ပှၤ ကၠီညါလီၤဝဲဒၣ်လၢထံကီၢ်တဘျုးဘ့ၣ် England မ့ၢ်ဂ့ၤ လၢ France မ့ၢ်ဂ့ၤ, အဝဲဒၣ် Bangladesh မ့ၢ်ဂ့ၤ India မ့ၢ်ဂ့ၤ တၢ်ကစီၣ်ကျါန့ၣ် အဝဲတုၤလီၤဝဲဒၣ်လၢထံကီၢ်သ့ၣ်တဖၣ်န့ၣ် လၢပှၤကညီနာ်က့ဒီး ပတဲတ့ၢ်ဟဲကီးတုၤလၢ 1956 ဘျီန့ၣ်ဒီး 49, 50, 51, 52, 53, 54, တစှၤနံၣ်ဘၣ်တီၢ်ပူၤန့ၣ်ဒီး ပအဲၣ်ဒိးတဲန့ၣ် ဟဲက့ၤလီၤတဲာ်ဒီးလၢဘၢတဖျၢၣ်ယၤပူၤ ဘျၢဘုဖျၢၣ်ယၤပူၤန့ၣ် ကဲတုၤလၢကလီၤတဲာ်ဖဲဘျီန့ၣ်န့ၣ် အဝဲန့ၣ်ခီဖျိတအိၣ်လၢၤဝဲဒၣ်လၢ ဘၣ်အူကၠံ အတၢ်ကလဲၤဆူထံသဘျ့ကီၢ်သဘျ့ ဘၣ်အူကၠံန့ၣ်ဒီး ကမၤလီၤတ့ၢ်ဝဲဒၣ်ထံဆၢကီၢ်ဆၢ ဒီးထံဖိကီၢ်ဖိနီၣ်ဂံၢ် ဒီးတ့ထီၣ်ဝဲဒၣ်ကဒုးအိၣ်ထီၣ်ဝဲဒၣ် government ဒီးကဒုးအိၣ်ထီၣ်ဝဲဒၣ် တၢ်လၢထံဖိကီၢ်ဖိနီၣ်ဂံၢ်န့ၣ်ဒီး ID ပမ့ၢ်တဲ territory န့ၣ်ဒီး ဟီၣ်ခိၣ်ဟီၣ်ကဝီၤအလီၢ် ဒီး government န့ၣ် မ့ၢ်ဒၣ်ပဒိၣ်ပှၤလၢကပၢတၢ်ပြးတၢ် capacity န့ၣ် မ့ၢ်တၢ်လီၢ်တၢ်ကျဲပှၤလၢဘၣ်မူဘၣ်ဒါဟံး ဒီး declaration န့ၣ်ဒီး တုၤလၢဖဲန့ၣ်ကပာ်ဖျါထီၣ် ကဘိးဘၣ်ရၤထံသဘျ့ကီၢ်သဘျ့ ဒီးကလဲၤဒီးတုၤလၢဟီၣ်ခိၣ်ပာ်ပနီၣ် recognition ပမ့ၢ်တဲလၢ recognize ဘျီန့ၣ်ဒီး တုၤလၢဖဲန့ၣ်ဘျီန့ၣ်ဒီး ပကညီဖိသ့ၣ်တဖၣ် နာ်က့မ့ၢ်လၢ recognize ဘျီဒီး ပတၢ်တတုၤဘၣ်. ပတၢ်န့ၣ်ဟဲတုၤလၢနီၣ်ဂံၢ် 50, ဂ့ၤဂ့ၤတဂ့ၤဂ့ၤဘၣ်န့ၣ်ဒီး လီၤတဲာ်ဝဲဒၣ်ဖဲဘၢတဖျၢၣ်ယၤပူၤ. ကဲဘၢတဖျၢၣ်ယၤပူၤဟီန့ၣ်န့ၣ် တုၤလၢ KNU ကလီၤတဲာ်လၢဘၢတဖျၢၣ်ယၤပူၤလီၤန့ၣ်န့ၣ် KNU န့ၣ်ဒီး အဝဲဒၣ် တဲသကိးဒီးကီၢ်ပယီၤပဒိၣ်ဖဲ နီၢ်ကီၢ်ယဘၣ်မၤအါထီၣ်အဝဲဒၣ်ပယီၤနီၣ်တယၤ ပယီၤထံကီၢ်တဘ့ၣ်ဒီးဖဲ ကီၢ်ပယီၤနီၤ ယကပာ်ယီၤလၢဘၢတဖျၢၣ်န့ၣ် ကဲကီၢ်ပယီၤလီၤ. အဃိန့ၣ်န့ၣ် ယကတဲလၢဖဲဘၣ် Burma အဝဲန့ၣ်န့ၣ် ဘၢတဖျၢၣ်န့ၣ်ဒီးကဲဝဲကီၢ်ပယီၤလီၤ ပမ့ၢ်တဲတၢ်ကတိၤလဲၣ်န့ၣ် ကီၢ်ပယီၤအဃိန့ၣ်ဒီး ဖဲလၢ KNU လီၤတဲာ်ဝဲဘၢအပူၤဝဲန့ၣ်န့ၣ် တုၤလၢလီၤတဲာ်ဘၢအပူၤလီၤန့ၣ် နကမၤတၢ်ဘၢအတၢ်မၤလီၤ. တုၤလၢမၤဘၢအတၢ်မၤန့ၣ် ပပှၤကညီန့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး ပှၤကီၢ်မိၢ်ပှၢ်လၢအအိၣ်ဖဲဒၣ်ဘၢတဖျၢၣ်အပူၤန့ၣ် မၤလီၤဖးဝဲ ကဲထီၣ်ဝဲဒၣ် DKBA အဆိကတၢၢ်န့ၣ် DKBA လီၤန့ၣ်ဒီး လီၤဟဲန့ၣ်လဲၤလၢ PC လဲၤလၢ PC ဘျီန့ၣ် ကဲထီၣ်က့ၤလၢ မတၤဂ့ၤလီၤ BGF တခါတခါ တဆီတဆီ ပတဲတ့ၢ်မး. နာ်က့တၢ်လၢယအဲၣ်ဒိးတဲအမိၢ်ပှၢ်န့ၣ် ဖဲယကွဲးလီၤဝဲဒၣ်ဖဲ KNU နီၤ လၢနီၣ်ဂံၢ် 1 န့ၣ်န့ၣ် non-integration and confrontation နီၤ confrontation အဝဲဒၣ် တမ့ၢ်ပှၤတဖုလၢကဟ့ၣ်လီၤအသးစံးဘၣ်, ဒီးတမ့ၢ်ပှၤလၢ အခီပညီဒီး မ့ၢ်ပှၤတဖုလၢဒုးလိာ်သးပူၤပူၤလီၤ. တမ့ၢ်လၢမၤတၢ်ဆၢတဲာ်နီတမံၤဘၣ်. တဟ့ၣ်လီၤသးဘၣ်, တကတိၤတၢ်မုာ်တၢ်ခုၣ် ပမ့ၢ်တဲတကတိၤမး ဒုးနၤဒုးယၤဒုးလီၤတအိၣ်သး နၤမၤသံယၤမၤသံလီၤ ပမ့ၢ်တဲန့ၣ်န့ၣ်. ဒီးလၢနီၣ်ဂံၢ် 1 ပူၤန့ၣ် အိၣ်ဒၣ်ကးဂီၤထံခးကဝီၤ, ခးကဝီၤန့ၣ်ကဲဝဲဒၣ်ကီၢ်သူလ့ၤ, ခဲခဲအံၤဟီန့ၣ်န့ၣ် ဘၣ်မနုၤကီၢ်သူလ့ၤဖဲန့ၣ် ဟဲလၢတၢ်လီၢ် ဟဲအိၣ်ဖျဲၣ်လၢတၢ်လီၢ်ခံကတၢၢ်ဒီး ဘၣ်မနုၤဟဲက့ၤဝဲဒၣ်လၢနီၣ်ဂံၢ် 1 ဖဲန့ၣ်လဲၣ်. ပကတဲသကိးအဝဲန့ၣ်ကလဲၤလီၤတစိၢ်ဖိဒီး လၢနီၣ်ဂံၢ် 1 ကီၢ်သူလ့ၤအဝဲန့ၣ် ဘၣ်မနုၤလၢဟဲက့ၤအိၣ်လၢနီၣ်ဂံၢ် 1 ဖဲန့ၣ်လဲၣ်. ကမၤဂ့ၤမဲာ်ထံလၢ ကမၤဂ့ၤမဲာ်ထံလၢ လါဝီ ဘၣ်မနုၤကီၢ်သူလ့ၤန့ၣ် ဟဲက့ၤဝဲဒၣ်လၢနီၣ်ဂံၢ် 1 ဖဲလဲၣ်န့ၣ်ဒီး အဝဲအိၣ်ဖျဲၣ်လၢပှၤလီၢ်ခံကတၢၢ်နာ်က့ဒီး ဘၣ်မနုၤလၢအအိၣ်တယံၤဒီး အအိၣ်တယံၤဒီး KNU လဲၣ်. ဘၣ်မနုၤလဲၣ် နီၢ်ကီၢ်ဒီးအဝဲသ့ၣ်ဟဲလၢတၢ်လီၢ်ခံကတၢၢ်ဒီး အကဘၣ်အိၣ်လၢ အကဘၣ်အိၣ်လၢတၢ်မဲာ်ခံလံ နီၢ်ကီၢ်န့ၣ်န့ၣ် နာ်က့ဒီးတဲအိၣ်လၢတၢ်မဲာ်ခံလၢမၤဝ့ခ့အမဲာ်ညါသးဖဲဘၣ်. အဝဲဟဲအိၣ်ဘူးဒီး KNU န့ၣ် တၢ်ဂ့ၢ်ဒ်လဲၣ်န့ၣ်န့ၣ် ဖဲပကထံၣ်ဘၣ်လံ နထံၣ်အီၤလၢအပူၤကွံာ်န့ၣ်န့ၣ် ယအဲၣ်ဒိးဟ့ၣ်ဝဲဒၣ်ဒိပှၤခံဂၤသၢဂၤ ယတဲတ့ၢ်လံ နမ့ၢ်အိၣ်လၢတၢ်ဖီလာ် အဖီလာ်ဝဲဒီး နကအ့ၣ်လိာ်နသးဒီး နကဲတၢ်တမံၤဃီလီၤ နတလီၤဆီက့ၤဆိဘၣ်. ဒီးနတ ခီဖျိလၢဟီၣ်ခိၣ်အမဲာ်ညါဒီး ပမ့ၢ်ဒၣ်ကးခီၣ်ထံးခးဂီၤဂၤကျၢၤလီၤဒီး ပအိၣ်ဒၣ်လၢ ဘၢတဖျၢၣ်ယၤပူၤခဲလၢာ်လီၤ ဒ်လဲၣ်ဂ့ၤဒ်လဲၣ်န့ၣ်န့ၣ် KTLA နာ်က့အိၣ်လၢဘၢတဖျၢၣ်ယၤပူၤလီၤ ပဘၣ်သ့ၣ်ညါအီၤဒ်န့ၣ်. နာ်က့ဒီး KTLA အီၤဒီး ခဲခဲဒ်ပှၤသ့ၣ်ညါဝဲကိးနီၢ်ဂၤဒဲးလၢအဝဲအကျိၤအီၤန့ၣ်န့ၣ် အဲၣ်ဒိးဟဲက့ၤထီၣ်ကဒါဝဲဒၣ်လၢညါလၢတၢ်လၢ်လၢ်တခါအံၤန့ၣ်လီၤ. လၢတၢ်ဘျုးဘျုးလၢဘၣ်အူကၠံပာ်လီၤဝဲအံၤန့ၣ်န့ၣ် အဝဲဒၣ်ဂဲၤလိာ်ဝဲတၢ်ဂ့ၢ်ခါအံၤ အိၣ်ဒၣ်ပှၤတဖုအံၤလီၤ ခဲခဲအံၤန့ၣ်. မ့မ့ၢ်လၢနီၣ်ဂံၢ် 1 လၢအကးခီၣ်ထံးအီၤန့ၣ် ယပာ်လီၤဒီးကးခီၣ်ထံးခးကဝီၤမး KTLA ကဲခးကဝီၤ KNU ကးခီၣ်ထံး လၢကးခီၣ်ထံးဖဲန့ၣ်န့ၣ် အဝဲသ့ၣ်တမ့ၢ်လၢက့ၤမၤသကိးဒီးပယီၤဒီး တအဲၣ်ဒိးကဲထီၣ်ပယီၤက့ၤဘၣ်. နာ်က့န့ၣ်ဒီး အဝဲ လၢအကဲက့ၤထီၣ်ဆူ ဘၣ်အူကၠံ principal ဝဲဒၣ် full principal လၢန့ၣ်ဒီး တအဲၣ်ဒိးဟဲက့ၤဝဲဘၣ်. ပှၤတဖုန့ၣ် ပှၤတဖုအီၤန့ၣ်ဒီး အဝဲအဲၣ်ဒိး ပမ့ၢ်တဲဒီးအဲၣ်ဒိးဝဲဒၣ်လၢ ပပှၤကညီခဲလၢာ်ခဲဆ့န့ၣ်န့ၣ် ပကဲက့ၤထီၣ်ဖဲ ဘၢအပူၤဝံၤ ပကအိၣ်သကိးလၢဘၢအပူၤဝဲအံၤနာ်က့ ပကသူၣ်ထီၣ်သကိးဘၢဝဲအံၤန့ၣ်န့ၣ် ကဘၣ်ဟဲဝဲဒၣ်ပိာ်စၢ်ဒ်လဲၣ်. ဘၢဝဲန့ၣ်န့ၣ် ပကဘၣ်မၤလီၤမၢ်ဝဲဒၣ်သုးမီၤစိရိၤ, ဘၢဝဲန့ၣ်ဒီး ပကဘၣ်ဒုးအိၣ်ဒီးကီၢ်ပယီၤ democracy ဒီးပကဘၣ်ဒုးအိၣ်ဒီး federal န့ၣ်လီၤ. အဝဲန့ၣ်တၢ်ဖးနီၣ်ဂံၢ် 1 အကးခီၣ်ထံးဝဲန့ၣ်န့ၣ် မ့ၢ်နီၣ်ဂံၢ် 1 အကးခီၣ်ထံးအီၤန့ၣ် အိၣ်လၢဘၢပူၤန့ၣ်ဘျဲလံ ဒီးအဝဲဒၣ်တထီ အဝဲဒၣ်န့ၣ် ဘၣ်လၢဘၢနီၣ်ဂံၢ် 1 အကးခီၣ်ထံးအီၤန့ၣ်ဒီး အဝဲတတူၢ်လိာ်ဝဲဒၣ်ဘၢနီၣ်ဂံၢ် 1 ကးခီၣ်ထံးဘၣ်အဃိန့ၣ်န့ၣ် အကအိၣ်ဘူးဝဲဒၣ်ဒီး အကအိၣ်ဝဲဒၣ်ဒီးဘၢဝဲန့ၣ်န့ၣ် ဘၢကးခီၣ်ထံးအဝဲန့ၣ်န့ၣ် ကးခီၣ်ထံးခးကဝီၤလၢအမ့ၢ်ဝဲဒၣ် KTLA လၢကအိၣ်ဝဲဒၣ်ဒီး နီၣ်ဂံၢ် 1 အခးကးခီၣ်ထံးလၢအမ့ၢ်ဝဲဒၣ် KNU ဝဲန့ၣ် အိၣ်ဝဲတသ့လၢၤဘၣ်. တသ့လၢၤဃီန့ၣ်အဃိန့ၣ်က့န့ၣ်ဒီး ခီဖျိလၢ ပှၤတဖုအိၣ်ဝဲဒၣ်လၢ non integration ခံဂၤလၢာ်အဃိန့ၣ်န့ၣ် ပှၤခံဖုဒ်ခဲအံၤဒီးအဝဲ မ့ၢ်ပှၤခံဖုလၢ အတၢ်ဘၣ်ဂ့ၢ်ကွံာ်န့ၣ် အါတစဲး ဘၣ်မနုၤလဲၣ် အအိၣ်လၢကပၢၤတဖျၢၣ်ဃီ ဒီးအတအဲၣ်ဒိးအီၣ်မ့ၤ မ့ၢ်တဲနဂၤမ့ၢ်အီၣ်မ့ၤကိၢ် နဂၤန့ၣ်အဲၣ်ဒိးအီၣ်မ့ၤခုၣ်, နဂၤမ့ၢ်အီၣ်မ့ၤခုၣ် နဂၤအဲၣ်ဒိးအီၣ်မ့ၤကိၢ် ပတဲတ့ၢ်မး. အဃိန့ၣ်တၢ်ဘၣ်ဂ့ၢ်ကွံာ်န့ၣ်ကီတကဲး မ့မ့ၢ်လၢကနီၣ်ဂံၢ် 2 နီၣ်ဂံၢ် 3 နီၣ်ဂံၢ် 4 ခဲအံၤန့ၣ်ဒီး တၢ်ဘၣ်ဂ့ၢ်ကွံာ်ဒီး အတၢ်ဘၣ်ဂ့ၢ်ကွံာ်ဒီးနီၣ်ဂံၢ် 1 န့ၣ်တအိၣ်လၢၤဘၣ်. နီၣ်ဂံၢ် 1 လၢအမ့ၢ်ကးခီၣ်ထံးန့ၣ်တအိၣ်ဘၣ်. အဝဲန့ၣ်တခါ အဃိန့ၣ်န့ၣ် ကဲ ခဲခဲအံၤဒ် နဆိကမိၣ်နီၣ်ဖဲနီၣ် one, two, three, four, four ဝံၤဒီးအိၣ်ဒီးကးခီၣ်ထံးခးကဝီၤဂၤကျၢၤလီၤ. ကးခီၣ်ထံးခးကဝီၤဂၤကျၢၤလီၤန့ၣ်ဒီး ခဲခဲဒီးပှၤလၢအအဲၣ်ဒိးဟဲက့ၤထီၣ်ဝဲဒၣ်ဆူ စီၤဘးအူကၠံအအိၣ်န့ၣ်န့ၣ် မ့ၢ်ဒၣ်ထဲပှၤတဖုလၢအမ့ၢ်ဝဲဒၣ်နီၣ်ဂံၢ် 1 လၢကဲဒီးခးကဝီၤဝဲန့ၣ် KTLA ဝဲန့ၣ်န့ၣ် နဆိကမိၣ်က့ၤဝဲတဖုန့ၣ်လဲၤဝဲကန့ၢ်ဧါ, ကသ့ဧါ. တၢ်စံးဆၢဆိကမိၣ်သးလဲၤဝဲတသ့ဘၣ်. တဖုန့ၣ်လဲၤဝဲတသ့ဘၣ်. လၢတသ့တသ့ဘၣ်အဃိန့ၣ်န့ၣ် ပှၤတဖုန့ၣ်န့ၣ် အကဘၣ်မၤဝဲဒ်လဲၣ်န့ၣ်န့ၣ် အဝဲကဃုဝဲဒၣ်ကျဲလၢပှၤကညီအကျါကဒဲကဒဲအကျါဖဲဒီးကဘၣ်မၤဝဲ. နာ်သက့ဒီးပှၤတဖုန့ၣ်န့ၣ် အမ့ၢ်ဃုဝဲထဲပှၤကညီအကျါဖဲန့ၣ်က့ အမၤတန့ၢ်ဘၣ်, အမၤတအိၣ်ထီၣ်ဘၣ်, တၢ်ဆၢကတီၢ်တအါဘၣ်. အတၢ်ဆၢကတီၢ်တအါဘၣ်အဃိန့ၣ်ဒီး နီၣ်ဂံၢ်တၢလၢအမ့ၢ်ဝဲဒၣ်ခးကဝီၤဝဲန့ၣ်န့ၣ် ခးကဝီၤအံၤ ကဝီၤဃာ်လၢန့ၣ် ခးကဝီၤ တဖျါလီၤ. နမၤဒီးတၢ်ဂီၤယၤဝဲပံာ်ပူၤယဲၢ်နီၤ, ခိၣ်သံဘၣ်ကွၢ်ခးကဝီၤလၢယကဝီၤဃာ်တဖးလါန့ၣ် KTLA ခးကဝီၤနီၣ်ဂံၢ်တၢ နီၣ်ဂံၢ်တၢလၢအဝဲအမ့ၢ်ဝဲဒၣ်ခးကဝီၤဝဲအံၤန့ၣ်န့ၣ် အကအဲၣ်ဒိးက့ၤထီၣ်လၢအံၤလီၤ လီၤတံၢ်လံ. အဃိန့ၣ် အဝဲသ့ၣ်ကဘၣ်ကွဲမုာ်ကွဲသကိးဒီးကတိၤနၢ်ပၢၢ်ပှၤသ့ၣ်တဖၣ်အံၤန့ၣ် ပှၤသ့ၣ်တဖၣ်အံၤန့ၣ် အိၣ်ဖျဲၣ်လၢအမဲာ်ညါခဲလၢာ်လီၤ. အိၣ်ဖျဲၣ်လၢအမဲာ်ညါခဲလၢာ်အဃိန့ၣ်န့ၣ် လၢအကကွဲက့ၤပှၤသ့ၣ်တဖၣ်အံၤန့ၣ် မ့ၢ်တၢ်ကီတၢ်ခဲဖးရၤန့ၣ်လီၤ. တၢ်ကီတၢ်ခဲဖးရၤအဃိန့ၣ်န့ၣ် အဝဲဒၣ်ပှၤတဖုန့ၣ်န့ၣ် အဝဲဟဲဒၣ်လၢ အတလဲၤဝဲဒၣ်ဖဲပှၤတကျါအံၤအါက့ၤဆိလၢၤဘၣ်. ခဲန့ၣ် အဝဲဟဲဝဲဒၣ် ဟဲဟဲတရံး ဟဲတရံး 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 ဟဲက့ၤ ဟဲက့ၤဝဲဒၣ်လၢ လၢဆီဖိၣ်ဃဲအပဒိၣ်လဲၣ်န့ၣ်န့ၣ် ပှၤတဖုအံၤ ဆီဖိၣ်ဃဲအပဒိၣ်ဟီန့ၣ်န့ၣ် မၤတၢ်ဒ်လဲၣ်န့ၣ်ဒီး အဝဲဟဲအိၣ်ဘၣ်ဝဲဒၣ်လၢထံချၢကီၢ်ချၢ လၢပကွၢ်ဒၣ်ကီၢ်ဟီၣ်ခိၣ်ချၢထံကီၢ်လၢအဒိၣ်ကတၢၢ် လၢပကွၢ်ဒၣ်လၢအပၢဘၣ်ဟီၣ်ခိၣ်ဒီတဘ့ၣ်ညါ ခဲကဲအမဲရကၤ အမဲရကၤန့ၣ် ဒ်လဲၣ်ဒ်လဲၣ် အိၣ်လီၤပှၤတဲ North Korea မ့ၢ် Russia ဆူအမတၤ အခဲဒ်လဲၣ်ဂ့ၤဒ်လဲၣ်ဂ့ၤဒီး အမၤအမဲရကၤတဘူၣ်ဘၣ်အဃိန့ၣ် အသီၣ်တဘူၣ်ဘၣ်လီၤ. ဒုးအမဲရကၤမ့ၢ်ဘူၣ်န့ၣ် တၢ်မိၣ်ဒုးသးမၤအမဲရကၤဖးယံာ်လံမၤတဘူၣ်ဘၣ်. အဃိန့ၣ်ဒီး ဆီဖိၣ်ဃဲန့ၣ်ဒီး အဝဲကဘၣ်လဲၤကတိၤသကိးတၢ်ဒီး USA ဆီဖိၣ်ဃဲ ဆီဖိၣ်ဃဲအမူအဒါ ကဲဆီဖိၣ်ဃဲကဘၣ်ဟဲတဲတၢ်ဖဲန့ၣ် ကဘၣ်တဲတၢ်မနုၤလဲၣ်. ခီဖျိလၢ ခးကဝီၤဝဲန့ၣ်န့ၣ် အကလဲၤလၢနီၣ်ဂံၢ်တၢကးဃီၣ်ထံးမ့ၢ်ဂ့ၤ, အကလဲၤလၢခးကဝီၤလၢနီၣ်ဂံၢ်ခံနီၣ်ဂံၢ်သၢ ဖဲန့ၣ်ထီဘိယတဲန့ၣ်န့ၣ် တၢ်တကျါန့ၣ်အိၣ်ဖဲန့ၣ် အ့ၣ်လိာ်သးဒီယုၢ်လီၤ. ပပှၤကညီဘၣ်အ့ၣ်လိာ်သးဒီယုၢ်, ဒီးဘၣ်မၤသံလိာ်သးဒီယုၢ်လီၤ. ဘၣ်ခီဖျိတၢ်လၢဘၢတကိးဘၢအပူၤန့ၣ်အ့ၣ်လိာ်အသးအဃိန့ၣ်န့ၣ် နကလဲၤမၤဖဲလဲၣ်န့ၣ် ပှၤကညီန့ၣ်အ့ၣ်လိာ်သးလီၤ. နဟဲလၢစံၣ်လၢတၢနဘၣ်လိာ်သး, နလဲၤအိၣ်လၢခံအကျါနဘၣ်အ့ၣ်လိာ်သး, နလဲၤအိၣ်လၢသၢအကျါနဘၣ်, နလဲၤအိၣ်လၢနီၣ်ဂံၢ်လွံၢ်နကဘၣ်အ့ၣ်လိာ်သးလီၤ. အဝဲပပှၤကညီ ဟဲအိၣ်ဝဲဒၣ်လၢဘၢတဖျၢၣ်ယၤ တခွဲလွံၢ်ဘ့ၣ်, တခွဲတၢ, တခွဲခံ, တခွဲသၢ, တခွဲလွံၢ်ဝဲန့ၣ်န့ၣ်, တခွဲတၢအီၤန့ၣ်မ့ၢ်ဝဲဒၣ်ကီၢ်သူ KNU ဒီးကီၢ်သူလ့ၤ, တခွဲခံအီၤန့ၣ်ဒီး DKBA, PC ဒီးဖုဘံၣ်, နီၣ်ဂံၢ်သၢအီၤန့ၣ်ဒီးမ့ၢ်ဝဲဒၣ်တခါဃီလီၤ, မ့ၢ်ဝဲဒၣ် BGF, ကိးလီၤသးလၢ KNA က့ၤထီၣ်လၢ BGF အဝဲဒၣ်ဂ့ၤလိာ်ကွဲဒၣ်မ့ၢ်ဒၣ်တၢ်တမံၤဃီလီၤ. အခးကဝီၤတအိၣ်ဘၣ်လီၤ ကးဃီၣ်ထံးလီၤ. မ့ၢ်ကနီၣ်လွံၢ်အီၤန့ၣ် full integration ပှၤတဖုအန့ၣ်က့ၤလီၤမၤသကိးတၢ်လၢ ဘၢအပူၤလီၤတံၢ်လီၤဆဲးလီၤ. အဝဲဒၣ် အဝဲဒၣ်နီၣ်ဂံၢ်လွံၢ်အီၤန့ၣ်ဒီး ဘၣ်ဃးဒီးဘၢတဖျၢၣ်လီၤတံၢ်လီၤဆဲးဒီး မ့ၢ်ပှၤတဖုလၢအမၤတၢ်ဒီး အကဲဝဲဒၣ်ဘၢကစၢ်လီၤ. ပမ့ၢ်တဲန့ၣ်န့ၣ် ပှၤတကျါကဲဘၢကစၢ်န့ၣ်လီၤ. ဘၢကစၢ်အဃိန့ၣ်န့ၣ် နီၣ်ဂံၢ်တၢလၢအမ့ၢ်ဝဲဒၣ် KNU ဝဲန့ၣ်န့ၣ် အအဲၣ်ဒိးက့ၤကဲဘၢကစၢ်အံၤ နာ်က့ဒီး ခီဖျိလၢအဝဲဒၣ်အိၣ်ဒီးသုးက့ၤ, အသုးဒီးတမ့ၢ်ဒီးဘၢကစၢ်သုးဘၣ်, အမၤဒီးကစၢ်သုးက့ၤ, အဃိဒီးအတၢ်ကဲထီၣ်တသ့ဘၣ်. နီၣ်ဂံၢ်တၢခဲအံၤန့ၣ် အဘၣ်အ့ၣ်လိာ်သးဒီး လၢနီၣ်ဂံၢ်လွံၢ်ကးဃီၣ်ထံးဝဲန့ၣ် ဖုမါည့မီၢ်, ဖုမါည့မီၢ်ဒီး ဖုမါ မါဝ့ခ့ၣ်သးန့ၣ်က့ ဘၣ်အ့ၣ်လိာ်သးလီၤ. ဘၣ်မနုၤလဲၣ်, မါဝ့ခ့ၣ်သးဒီးအဝဲအိၣ်ဝဲဒၣ်လၢ ပှၤလၢအကဘၣ်ဒုးလီၤပှီၢ်ဒီးသုးမီၤစိရိၤတဖုအံၤ, မါဝ့ခ့ၣ်သးန့ၣ်အိၣ်ဖဲန့ၣ်, ဒီး SAC လၢဖုမါည့မီၢ်န့ၣ်ဒီး အဝဲအိၣ်ဝဲဒၣ်လၢ democracy Burma, federal Burma အဝဲဒၣ်ကီၢ်ပယီၤ အိၣ်ဝဲဒၣ်လၢပယီၤ ကီမီလၢ SZ အပူၤန့ၣ်လီၤ, SAC အပူၤန့ၣ်လီၤ, စစ်ကောင်စီ အပူၤဖဲန့ၣ်, ဒီးအဝဲအသုးဃီန့ၣ်ဒီးမၤတဲကဲ စစ်ကောင်စီ လီၤ. အဃိန့ၣ်ဒီး ပပှၤကညီဖဲနကအိၣ်န့ၣ်န့ၣ် နဘၣ်အ့ၣ်လိာ်သး အဃိန့ၣ်န့ၣ် ဖဲဒၣ်ပှၤအိၣ်ဝဲဒၣ်တဖုလၢမုၢ်ကီၢ်ပတဲဒၣ် ပကတဲဂ့ၤလီၤလၢ လၢပျၢၤန့ၣ်သုကသ့ၣ်နီၣ်လီၤဘၣ်, ပကတဲဒၣ်ပှၤသးစၢ် အဝဲဒၣ် Albert Cho မ့ၢ်ဂ့ၤ မတၤသ့ၣ်တဖၣ် နီၢ်ဆၢဆၢ Albert Cho န့ၣ်န့ၣ် ပှၤတကျါလၢညါန့ၣ် အိၣ်ဝဲဒၣ်လၢ မါဝ့ခ့ၣ်သးအကျါဖဲန့ၣ်န့ၣ် ပှၤတကျါန့ၣ်န့ၣ် အဝဲဒၣ်လၢ full integration လီၤ. ပှၤတကျါန့ၣ် အကဲ လၢညါန့ၣ် အဝဲအဲၣ်ဒိးက့ၤကဲထီၣ်ပယီၤလၢလၢပှဲၤပှဲၤလီၤ ပှၤတဒူၣ်န့ၣ် full integration ဘၣ်မနုၤလဲၣ် အဝဲက့ၤယွ့အသးက့ၤကဲထီၣ်ဝဲဒၣ်လၢကီၢ်ပယီၤပူၤ ပှၤဘၣ်မူဘၣ်ဒါပှၤကျါန့ၣ် အိၣ်ဝဲအ့ၣ်လိာ်သး ဒီး ခံဂၤလၢာ်ဒ်သိး လၢပသ့ၣ်ညါမး တခါန့ၣ် ကဲပှၤသးစၢ်လီၤအဃိဒီးပယၢၤထီၣ်မ့ၢ် အဝဲဒၣ် Albert ချိုမ့ၢ်ဂ့ၤ လၢညါ သရၣ်မုၣ်အီၣ်လၢမတၤလၢညါဘၣ်ဂၤန့ၣ် ပှၤကျါန့ၣ်အိၣ်ဖဲအံၤလီၤ. အဝဲဒၣ် မၤဝံခဲသးဖိလံၤဘၣ်ကျါန့ၣ် အိၣ်ဖဲအံၤ အ့ၣ်လိာ်သးဒီး ဖုမါညံမီၢ်မတဲန့ၣ် အဝဲဟဲစံၣ်ထီၣ်လၢ အိၣ်လၢနီၣ်ဂံၢ်လွံၢ်ဖဲန့ၣ်န့ၣ် နီၣ်ဂံၢ်လွံၢ်ခးကဝီၤအံၤန့ၣ် အိၣ်လၢနီၣ်ဂံၢ်လွံၢ် နီၣ်ဂံၢ်လွံၢ်ဝဲအံၤန့ၣ်န့ၣ် နီၣ်ဂံၢ်လွံၢ်အခးကဝီၤဝဲအံၤန့ၣ်န့ၣ် အဝဲဟဲဒၣ်ဒ်လဲၣ် အိၣ်ဝဲဒၣ်ဖဲတဘၣ်ဂီၤန့ၣ် ဟဲထီၣ်စံၣ် ဟဲထီၣ် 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 စံၣ်လၢနီၣ်ဂံၢ်တၢဖဲအံၤန့ၣ်န့ၣ် လၢ KNU ပူၤပှၤကျါ အတအဲၣ်ဒိးလဲၤစံၣ်ထီၣ်လၢ ဟဲက့ၤဒီးစံၣ်ထီၣ်လၢ ဆီဖိၣ်ဃဲအိၣ်ဖဲနီတခါဘၣ် လၢဘၣ်အိၣ်က့တၢ် သိၣ်တၢ်သီမိၢ်ပှၢ်ဖဲန့ၣ် တအဲၣ်ဒိးစံၣ်နီၤ အဝဲအဲၣ်ဒိးစံၣ်ဝဲမုာ်ဖဲတခါန့ၣ် စံၣ်ဝဲမုာ်ဖဲတခါ ကဲမ့ၢ်ဒ်တၢ်သံကွၢ်အိၣ်ထီၣ်ဝဲဒၣ် အဃိန့ၣ်ဒီး ပှၤလၢအိၣ်လၢနီၣ်ဂံၢ်လွံၢ်န့ၣ် စံၣ်နီၣ်ဂံၢ်တၢအိၣ် ပှၤလၢအိၣ်လၢနီၣ်ဂံၢ်တၢ အကလဲၤစံၣ်လၢနီၣ်ဂံၢ်လွံၢ်ဒီး လၢအဝဲဒၣ် ပထံၣ်ဝဲဒၣ်လၢအဝဲဒၣ်ဖုမါညံမီၢ်န့ၣ် လၢညါအိၣ်နီၣ်ဂံၢ်တၢ နီၣ်ဂံၢ်တၢန့ၣ် အဝဲစံၣ် direct ခီပတာ်ဝဲဒၣ် နီၣ်ဂံၢ်ခံနီၣ်ဂံၢ်သၢတံၢ်ဒီးလၢနီၣ်ဂံၢ်လွံၢ်ဝဲန့ၣ်န့ၣ် ဆိကမိၣ်ဝဲလၢပူၤလီၤ လဲၤတုၤန့ၣ်ဘၣ်အ့ၣ်လိာ်သးလီၤ အတကတၢၢ်တကတၢၢ်နီတဘျီဘၣ် ပှၤကညီဖိအတၢ်အ့ၣ်လိာ်သးတကတၢၢ်တကတၢၢ်နီတဘျီဘၣ် ပမ့ၢ်တဲန့ၣ် ပကဖျဲးသူစှၤမၤကဆှဲဒီးကဲ အဃိန့ၣ်န့ၣ် ပကတဲဝဲဒၣ်လၢ ပထံၣ်ဘၣ်ဝဲဒၣ်လၢပှၤကညီဖဲန့ၣ်စံၣ်ထီၣ်စံၣ်လီၤ ခဲခဲအံၤန့ၣ် ထံၣ်ဒၣ်လၢ ဘိၣ်စၢ်လိ ဘိၣ်စၢ်လိန့ၣ် အဝဲဒၣ် လၢအခီၣ်ထံးန့ၣ်အိၣ်ဝဲဒၣ်ဖဲနီၣ်ဂံၢ်ခံဖဲအံၤ အဝဲမ့ၢ်ဝဲဒၣ် ပှၤတဖုလၢအမၤကတိၤတၢ်ဒီး မၤဒၣ်တၢ်ပတုာ်တၢ်ခးဒီးပယီၤ ဒီးမၤအီၣ်မၤအီဖဲအံၤ နာ်က့လၢခံဒီးအ့ၣ်လိာ်ဝးလိာ်သးတဘၣ်လီၢ်ဘၣ်စးဒီး အဝဲဟဲက့ၤဒီးလၢနီၣ်ဂံၢ်ခံတခါအံၤ ဟဲက့ၤဒီးလၢနီၣ်ဂံၢ်တၢခးကဝီၤန့ၣ် ပကိးလၢ KTLA ဟဲက့ၤဒီးဖဲန့ၣ်ဒီး အနီၢ်ကီၢ်ဒ် KTLA န့ၣ် အလဲၤအဲၣ်ဒိးလဲၤထီၣ်ဝဲဒၣ်လၢဖဲဖဲအံၤ လၢတၢ်ဖီလာ်လၢ စီၤဘးအူကၠံ အတၢ်လၢ်ဝဲန့ၣ်န့ၣ် KTLA န့ၣ် အဲၣ်ဒိးလဲၤထီၣ်ဖဲန့ၣ်ဒီး ပထံၣ်လၢ ဘိၣ်စၢ်လိန့ၣ် ဟဲက့ၤအိၣ်ဖဲအံၤ နာ်က့ဒီးခဲခဲအံၤန့ၣ်န့ၣ် အတၢ်ဆံးတပျ့ၤဘၣ်. ခီလၢတၢ်ဘၣ်ဂံၢ်အါအဃိန့ၣ်န့ၣ် ခဲခဲအံၤန့ၣ်ဒီး အဝဲဟဲက့ၤကဒါအံၤဒီး အိၣ်လၢနီၣ်ဂံၢ်တၢခးကဝီၤ က့ၤကဒါလၢ နီၣ်ဂံၢ်ခံ နီၣ်ဂံၢ်ခံကးခီၣ်ထံးဝဲန့ၣ်န့ၣ် အဝဲဟဲက့ၤပျီအံၤဖဲအံၤ ဟဲက့ၤအိၣ်ဖဲအံၤ အိၣ်ဖဲအံၤ နအိၣ်ဖဲအံၤ နအိၣ်ဖဲလဲၣ်တဖၣ်လဲၣ် ဝဲတခွဲးဆၣ်လဲၣ်လၢနတပူၤနီတခါဘၣ်. နမ့ၢ်ပှၤတမံၤဃီခဲလၢာ်ခဲဆ့န့ၣ်လီၤ. အဃိန့ၣ်န့ၣ် ခဲအံၤန့ၣ် ပအဲၣ်ဒိးလၢနီၣ်ဂံၢ်တၢဖဲန့ၣ် ပနီၣ်ဂံၢ်တၢ KNU ပတဲ ပကတဲဖုကွဲၤ ဖဲန့ၣ် KTLA ဖုဒါ ဖုနၢၤဒါ ဖဲအံၤန့ၣ်ဒီး ဖုစတံ ဖုၡ့ဝါ ဖဲအံၤန့ၣ်ဒီး မုၢ်ဂၤ နီၢ်ကပီၤထူ ဖဲအံၤန့ၣ် ဖုပိာ်ဘံၣ် ဖဲန့ၣ်ဖုဆံသူ ဖဲအံၤန့ၣ် ဖုမါညံမီၢ် မၤဝဲခဲသး အဝဲန့ၣ် ဖုနၢၤဒါမ့ၢ်က့ၤစံၣ်လၢ KNU အကျါန့ၣ် ကဲတၢ်လီၤဆီတအိၣ်ဘၣ် ခဲခဲန့ၣ် တၢ်လီၤဆီတအိၣ်နီတမံၤဘၣ်. ဘၣ်မနုၤလဲၣ် ပှၤသ့ၣ်တဖၣ်န့ၣ်ဒီး အတၢ်ဂ့ၢ်မိၢ်ပှၢ်န့ၣ် ကလဲၤနုာ်ဝဲဒၣ်လၢဘၢဖျၢၣ် ကဘှီဝဲဒၣ် အကဘှီဘၣ်ဝဲဒၣ်ဘၢဖျၢၣ်အံၤလီၤ. အကဘှီဘၣ်ဒၣ်ဘၢဖျၢၣ်ခီအံၤ ဒီးနီၣ်ဂံၢ်ခံ နီၣ်ဂံၢ်သၢ နီၣ်ဂံၢ်ခံဖဲအံၤမ့ၢ်ဂ့ၤ နီၣ်ဂံၢ်သၢဖဲအံၤမ့ၢ်ဂ့ၤ နီၣ်ဂံၢ်လွံၢ်ဖဲအံၤမ့ၢ်ဂ့ၤမ့ၢ်န့ၣ် ပှၤတဖုပှၤသၢဖုဝဲန့ၣ်န့ၣ် အဒ်လဲၣ်ဂ့ၤ အကဲဝဲဒၣ်ပှၤတဖုလၢ အက့ၤကဲဒီး partial integration အက့ၤကဲဒီးပယီၤတဝာ် ဒီးအမၤသကိးဒီးပယီၤတနီၤ အကျါဒ်တကဲထီၣ်ဝဲဒၣ်ဘၣ်နာ်က့ဒီး အမၤသကိးပယီၤ ဒီးက့ၤကဲထီၣ်ဝဲဒၣ်ပယီၤခဲလၢာ်ခဲဆ့နာ်က့န့ၣ်န့ၣ် အဝဲဒၣ် ပကတဲတ့ၢ်မးလၢ လၢနီၣ်ဂံၢ်လွံၢ်ဒ်ပကဖျဲးဝဲတကဲး နီၣ်ဂံၢ်လွံၢ်ဟီဒ်အဝဲလီၤဆီတကဲး ကဲ နအိၣ်လၢနီၣ်ဂံၢ်ခံနီၤ နီၣ်ဂံၢ်ခံနီၣ်ဂံၢ်သၢအဝဲန့ၣ်န့ၣ် နမ့ၢ်တလဲၤတုၤလၢနီၣ်ဂံၢ်လွံၢ်ဘၣ်န့ၣ်န့ၣ် နီၣ်ဂံၢ်ခံနီၣ်ဂံၢ်သၢနီၣ်ဂံၢ်လွံၢ် မ့ၢ်ဟဲက့ၤလၢ KNU အကျါန့ၣ်န့ၣ် KNU အတၢ်ဂ့ၢ်မိၢ်ပှၢ်န့ၣ်ဒီး အဲၣ်ဒိးဘှီဘၣ်ဒၣ်ဘၢတဖျၢၣ်အံၤ ပယီၤဘၢတဖျၢၣ်အံၤ မ့မ့ၢ်လၢဖုဘၣ်အူကၠံအဘၢဒီး အဝဲတအဲၣ်ဒိးဘှီဝဲဘၣ် ဖုဘၣ်အူကၠံအဘၢဒီးတအဲၣ်ဒိးဘှီဘၣ် အဃိန့ၣ်န့ၣ် နီၣ်ဂံၢ်ခံကးခီၣ်ထံးခးဝီၤဂၤကျၢၤလီၤ နီၣ်ဂံၢ်သၢကးခီၣ်ထံး အမ့ၢ်က့ၤနာ်က့လၢ KNU န့ၣ်ဒီး အတပူၤဖျဲးထီၣ်ဒီးဘၢတဖျၢၣ်ဘၣ် မ့ၢ်နာ်က့ကိးဖဲဘၢဖျၢၣ်ယၤပူၤလီၤ အဝဲန့ၣ်လီၤတံၢ်လီၤ ဝံၤဘျီန့ၣ်ဒီး အမ့ၢ်က့ၤဖဲဘၢတဖျၢၣ်ယၤပူၤန့ၣ်န့ၣ် လၢဘၢတဖျၢၣ်ယၤပူၤဃီန့ၣ်ဒီး ပှၤအိၣ်ဂၤဒီး လၢနီၣ်ဂံၢ်လွံၢ်လၢတဂၤန့ၣ် အဝဲအအိၣ်လၢဘၢပူၤတၢ်ခံဂၤန့ၣ် အိၣ်လၢဘၢပူၤလီၤ. နာ်က့အဝဲအိၣ်ဒၣ်လၢ စုစ့ၣ်တဂၤ စုထွဲတဂၤဒီး ဒီးအ့ၣ်လိာ်အသး အဃိဒီး နကလဲၤလၢဘၢတဖျၢၣ်အံၤ ပှၤလၢအကလဲၤလၢဘၢတဖျၢၣ်အပူၤဖဲလဲၣ်တဂၤ နလဲၤပာ်ဖှိၣ်သး နလဲၤဘၢပူၤန့ၣ် ကအိၣ်ဒီးအ့ၣ်လိာ်သးန့ၣ်လီၤ ကတၢၢ်တကတၢၢ်ဘၣ်. အဃိန့ၣ်န့ၣ် မတၤလၢကလဲၤဘၢအပူၤလဲၣ်. အဃိန့ၣ်ဒီး နီၣ်ဂံၢ်တၢခးကဝီၤဟီန့ၣ်န့ၣ် လဲၤလၢဘၢအပူၤတမုာ်ဘၣ်အဃိန့ၣ်န့ၣ် အဝဲဟဲထံၣ်လိာ်သးဒီး ဖိၣ်ဃဲကီၢ်ချၢ, ဖိၣ်ဃဲကီၢ်ချၢပဒိၣ် ကဲ မ့ၢ်ဒီးပှၤတကျါအံၤန့ၣ်န့ၣ် ကလဲၤပှၤတကျါဟီဒီး ဖိၣ်ဃဲကီၢ်ချၢပဒိၣ်ဟီဒီးဝဲဒၣ်လၢ ကီၢ်ချၢန့ၣ် ကီၢ်ချၢန့ၣ်သ့ၣ်ညါလီၤ. အဃိဒီးပှၤတကျါ ဘၣ်မနုၤလၢပှၤတဂၤအံၤအိၣ်ဖဲနီၣ်ဂံၢ်တၢခးကဝီၤဒီး အတလဲၤဝဲဒၣ်ဆူနီၣ်ဂံၢ်တၢကးခီၣ်ထံးအိၣ်လဲၣ်. ဘၣ်မနုၤကဘၣ်ဟဲ direct ဝဲလၢန့ၣ်လဲၣ်. ဘၣ်ဟဲပိာ်ကျဲဝဲလၢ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 တုၤဝဲဒၣ်လၢဆီဖိၣ်ဃဲဝဲလဲၣ်. တၢ်ဂ့ၢ်မိၢ်ပှၢ်ဟီန့ၣ်န့ၣ် ပှၤလၢအိၣ်ဖဲဖဲတကျါဟီန့ၣ်ဒီး ပှၤအိၣ်ဖဲဆီဖိၣ်ဃဲကီၢ်ချၢဖဲန့ၣ်ဒီး အဝဲဒၣ် 90 မျးကယၤန့ၣ်ဒီး အဲၣ်ဒိးက့ၤနုာ်လီၤဝဲဒၣ်လၢဘၣ်အူကၠံအဘၢတဖျၢၣ်အံၤအပူၤ, အဲၣ်ဒိးက့ၤနုာ်လီၤဘၣ်အူကၠံတဖျၢၣ်ဘၢတဖျၢၣ်အံၤအပူၤ. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်န့ၣ် ကးခီၣ်ထံး နီၣ်ဂံၢ်တၢလၢအမ့ၢ်ဝဲဒၣ် နီၣ်ဂံၢ်တၢလၢအမ့ၢ်ဝဲဒၣ်ခးကဝီၤဝဲန့ၣ်န့ၣ် အဝဲလဲၤဝဲဒၣ်ဖဲအံၤ, ဒီးဖဲအံၤဟီဒီးအဝဲသ့ၣ် ဖဲလၢနီၣ်ဂံၢ်ခံ ကးခီၣ်ထံးခးကဝီၤအကျၢၤလီၤ, နီၣ်ဂံၢ်သၢ ကးခီၣ်ထံး နီၣ်ဂံၢ်လွံၢ်ကး တၢ်သ့ၣ်တဖၣ်ဒီး ခ့ၣ် အဝဲဒၣ်နီၣ်ဂံၢ်တၢခးကဝီၤန့ၣ် တလဲၤအါဝဲဘၣ်. ဘၣ်မနုၤလဲၣ် အသ့ၣ်ညါဝဲလၢ တၢ်ဆၢကတီၢ်ကယံာ်အါ, ဒီးပှၤသ့ၣ်တဖၣ်န့ၣ်ဒီး အတၢ်ဂ့ၢ်မိၢ်ပှၢ်န့ၣ် ကကတီၤထီၣ်ဝဲဒၣ်ကီၢ်ပယီၤအဘၢ, မ့မ့ၢ်လၢဆီဖိၣ်ဃဲကီၢ်ချၢန့ၣ်ဒီး အဲၣ်ဒိးကတီၤဘၣ်အူကၠံအဘၢအဃိန့ၣ်န့ၣ် ခဲကဲပှၤလၢအဲၣ်ဒိးကတီၤထီၣ်က့ၤဘၣ်အူကၠံအဘၢန့ၣ်အိၣ်ဒၣ်တဒူၣ်ဒံးလီၤ ခဲခဲအံၤန့ၣ် လၢဂဲၤဆၢထၢၣ်ဖျိဖျိဖျါဖျါပျီပျီဒီး နာ်က့တဒူၣ်အံၤန့ၣ်ဒီး လၢပှၤကျါန့ၣ်နီၣ်ဂံၢ်စှၤကတၢၢ်ဆံးကတၢၢ်လီၤ, ဆံးကတၢၢ်လီၤ, အစှၤကတၢၢ်ဆံးကတၢၢ် ဘျီန့ၣ်န့ၣ် အဝဲအိၣ်လၢစရီအချၢ, ဘၣ်မနုၤလဲၣ် နီၣ်ဂံၢ်ခံနီၣ်ဂံၢ်သၢဝဲန့ၣ်န့ၣ် နီၣ်ဂံၢ်ခံဒီးနီၣ်ဂံၢ်သၢဝဲန့ၣ်န့ၣ် အဝဲဒၣ် အပာ်မိၢ်ပာ်ပၢ်ဝဲဒၣ် လၢနီၣ်ဂံၢ်တၢလၢန့ၣ် နီၣ်ဂံၢ်တၢအကးခီၣ်ထံးန့ၣ် အဝဲဒၣ်ပာ်ဒ့ၣ်ပာ်မိၢ်ပာ်နီၣ်ဂံၢ်တၢကးန့ၣ် မ့ၢ်နီၣ်ဂံၢ်ခံ နီၣ်ဂံၢ်တၢခးကဝီၤန့ၣ်န့ၣ် အဝဲတပာ်မိၢ်ပာ်ပၢ်လၢၤဝဲဒၣ်ပှၤတဖုဘၣ်. အဃိဒီး ပှၤ တၢ်တဂ့ၢ်န့ၣ်န့ၣ် အဝဲပာ်မိၢ်ပာ်ပၢ်ဝဲဒၣ် နီၣ်ဂံၢ်တၢအဃိန့ၣ်န့ၣ် ခဲကဲန့ၣ် တၢ်ဂ့ၢ်ကီန့ၣ်အါကတၢၢ်န့ၣ်ဒီး နီၣ်ဂံၢ်တၢအခးကဝီၤန့ၣ် အတၢ်ဂ့ၢ်ကီအါကတၢၢ်လီၤ. နီၣ်ဂံၢ်တၢအခးကဝီၤလၢပကိးဒၣ် KTLA ဝဲန့ၣ် အတၢ်ဂ့ၢ်ကီအါကတၢၢ် အတၢ်လဲၤတၢ်ကျဲန့ၣ်နးကတၢၢ်, တၢ်ဆီၣ်သနံးန့ၣ်နးကတၢၢ်. ဘၣ်မနုၤလဲၣ် အဝဲကလဲၤဖဲနီၣ်ဂံၢ်ခံ နီၣ်ဂံၢ်ခံအီၤန့ၣ်ဒီး တၢ်တဆီၣ်ထွဲအီၤဘၣ်, နီၣ်ဂံၢ်သၢတၢ်တဆီၣ်ထွဲအီၤဘၣ်, မ့ၢ်နီၣ်ဂံၢ်ခံနီၣ်ဂံၢ်သၢန့ၣ် အဝဲပာ်မိၢ်ပာ်ပၢ်ဝဲဒၣ်လၢနီၣ်ဂံၢ်တၢလၢလီၤ, ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်. အဃိန့ၣ်ဒီးအဝဲအံၤ နီၣ်ဂံၢ်ခံလၢအအဲၣ်ဒိးလဲၤထီၣ်ဝဲဒၣ်လၢ နီၣ်ဂံၢ်တၢလၢအခးကဝီၤအဲၣ်ဒိးလဲၤထီၣ်ဝဲဒၣ်ဆူအံၤန့ၣ်န့ၣ် အတၢ်ကီကတၢၢ် အတၢ်ကီဒိၣ်မး, ခီဖျိနီၣ်ဂံၢ်ခံနီၣ်ဂံၢ်သၢ နီၣ်ဂံၢ်တၢနီၣ်ဂံၢ်ခံနီၣ်ဂံၢ်သၢဝဲအံၤန့ၣ် နီၣ်ဂံၢ်လွံၢ်, နခီမီလၢပှၤဂၤပှၤဖုပှဲၤအံၤန့ၣ်န့ၣ် နအိၣ်လီၤတဖုဒီးနဆံးကတၢၢ် နကလဲၤထီၣ်ဆူ နကက့ၤဘှီဘၣ်က့ၤဒီးဘၣ်အူကၠံအတၢ်အဘၢဝဲန့ၣ်ဒီး နဆိကမိၣ်အကဲထီၣ်ကသ့ဧါ. တၢ်စံးဆၢန့ၣ်သ့, နာ်က့ဒီးကီတံာ်တာ်ယံာ်, မ့ၢ်နီၣ်ဂံၢ်တၢနီၣ်ဂံၢ်ခံနီၣ်ဂံၢ်သၢ နီၣ်ဂံၢ်တၢကးခီၣ်ထံး နီၣ်ဂံၢ်ခံကးခီၣ်ထံးခးဝီၤအကျၢၤလီၤ, နီၣ်ဂံၢ်သၢကးခီၣ်ထံး နီၣ်ဂံၢ်လွံၢ်ကးခီၣ်ထံးခးဝီၤ, မ့ၢ်အဲၣ်ဒိးသူၣ်ထီၣ်သကိးဘၣ်အူကၠံအဘၢအီၤန့ၣ်ဒီး ပှၤပပပဝဲန့ၣ်ဒီး ချ့ကတၢၢ်လီၤ. ဝ့ၢ်အီၤန့ၣ်ဒီး အဝဲန့ၣ်ဒီး နကွၢ်ဒီး ပပှၤကညီန့ၣ်ဒီး လၢခံပယီၤန့ၣ်ဒီး အကီၢ်န့ၣ်လီၤမးလီၤ. အထံဖိကီၢ်ဖိန့ၣ် ကဲကဲကဲလီၤ အဲၣ်ဒိးကဲလီၤကီၢ်သူလ့ၤလၢာ်ကၠီ, ဟဲမၤလၢကီၢ်သူလ့ၤပူၤ အဲၣ်ဒိးဟဲဒိကီၢ်သူလ့ၤကိးဂီၤ ကီၢ်ပယီၤန့ၣ် ပှၤသးလၢာ်အီၤဘျဲဖးယံာ်လဲၣ်, ကီၢ်ပယီၤဖိန့ၣ်သးလၢာ်ဝဲလၢာ်ကၠီလံ. အဃိန့ၣ်ဒီး အဝဲသ့ၣ်အဲၣ်ဒိးလဲၤမၤဂ့ၤထီၣ်ဝဲတၢ်တဘ့ၣ်န့ၣ် တနၢ်ပၢၢ်ဘၣ်. အဃိန့ၣ်ဒီး ပဘၣ်ဆိကမိၣ်လၢ ပှၤတဖုပကမၤဂ့ၤထီၣ်အဂီၢ်န့ၣ် ပဘၣ်သူၣ်ထီၣ်ပထံပကီၢ်, တုၤလၢပထံပကီၢ်ဂ့ၤ အိၣ်မူဒီးတၢ်သိၣ်တၢ်သီတၢ်တီတၢ်လိၤလံန့ၣ်ဒီး ကီၢ်ပယီၤန့ၣ် အလီၤမၢ်တၢ်တၢ်လီၤ, dictatorship န့ၣ် အလီၤမၢ်တၢ်တၢ်လီၤ, ထံဖိကီၢ်ဖိဟဲကဲထီၣ်က့ၤထံဖိကီၢ်ဖိလီၤန့ၣ်န့ၣ် တဘၢလၢတလိၣ်နဘီ နၢအုၣ်အကစၢ်ဟးဂီၤ ဟဲကဲထီၣ်လၢဘၣ်အူကၠံအဘၢဖးလၢ်ပူၤလၢာ်ကၠီ အဝဲန့ၣ်ပဘၣ်ဆီလဲဝဲဒၣ် ဝဲပဆိကမိၣ် ပဘၣ်ဘှီဘၣ်ဝဲဒၣ်ဘၢဖျၢၣ်အံၤ, ပဘၣ်ဘှီဘၣ်ဝဲဒၣ်ဘၢဖျၢၣ်အံၤ မၤဘှီလီၤ. တၢ်တၢခံသၢလွံၢ်န့ၣ် အဃိဒီး ပအဲၣ်ဒိးဃ့ကညးလၢတၢခံသၢလွံၢ် ကးခီၣ်ထံး ကးခီၣ်ထံးခးကဝီၤဝဲကျဲလီၤ. မ်သုကကွၢ်သကိးဝဲဒၣ် နီၣ်ဂံၢ်တၢအခးကဝီၤဝဲအံၤန့ၣ် သုကဆီၣ်ထွဲ ဂ့ၤဘၣ် အဃိန့ၣ်ဒီး အဝဲပလဲၤတုၤဖဲလၢဆီဖိၣ်ဃဲကီၢ်လီၤ, ဆီဖိၣ်ဃဲန့ၣ်ဒီး အဝဲလဲၤဝဲဒၣ်ဆူ USA အိၣ်လီၤ. အကတိၤသကိးတၢ်ဒီးခိၣ်နၢ် ပဘၣ်ဃုကျဲဒ်လဲၣ်, ဘၣ်သူၣ်ထီၣ်ဒ်လဲၣ်, ပပဒိၣ်တအိၣ်နီတဖုဘၣ်. တၢ်လၢ USA န့ၣ်န့ၣ် ပှၤတဖုလၢအဲၣ်ဒိးအိၣ်လီၤဆီဒီး အပဒိၣ်မ့ၢ်တအိၣ်ဒံးဒၣ်လဲာ်န့ၣ်ဒီး အဝဲလဲၤမၤစၢၤဝဲသ့. မ့မ့ၢ်လၢပှၤတဖုအပဒိၣ်တအိၣ်နီတဖုဘၣ်, ပှၤနီၣ်ဂံၢ်တၢနီၣ်ဂံၢ်ခံနီၣ်ဂံၢ်သၢ န့ၣ်အပဒိၣ်ပပှၢ်တအိၣ်ဘၣ်. ဒီးပှၤတပၢအီၤနီတဖုဘၣ်အဃိန့ၣ်ဒီး အဝဲန့ၣ် အမဲရကၤလဲၤမၤဝဲသ့န့ၣ်လီၤ. မ့ၢ်ပှၤလၢ ပှၤတကျါအိၣ်ဒီးအပဒိၣ် အမိၢ်လၢအပဒိၣ်န့ၣ်ဒီး အမဲရကၤလဲၤမၤနၢ်ကၠိဝဲတသ့ဘၣ်. အဝဲကဘၣ်လဲၤခီဖျိအပဒိၣ်. ခဲခဲဟီန့ၣ်ဒီး ခီဖျိလၢအမဲရကၤဝဲဒၣ်နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 ဝဲန့ၣ် အပဒိၣ်တအိၣ်ဘၣ်အဃိန့ၣ်န့ၣ် မ့ၢ်လၢနီၣ်ဂံၢ် 4 တအိၣ်ဒီးပဒိၣ်ပှၤလီၤတံၢ်လီၤဆဲးလံ. နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 အပဒိၣ်တအိၣ်ဘၣ်အဃိန့ၣ် ဆီဖိၣ်ဃဲလၢကီၢ်ချၢန့ၣ်ဒီး အဝဲအိၣ်ဒီးတၢ်ခွဲးတၢ်ယာ်ကတဲတၢ်လၢပှဲၤပှဲၤဒ်သိးလၢ USA န့ၣ်ဒီးကနၢ်ပၢၢ်ဝဲဒၣ် ပှၤတဖုန့ၣ်အပဒိၣ်တအိၣ်ဘၣ်အဃိန့ၣ် ပှၤလၢအပဒိၣ်တအိၣ်ဘၣ်န့ၣ်ဒီး ကဘၣ်မၤစၢၤဝဲဒ်လဲၣ် ကဘၣ်သူၣ်ထီၣ်စၢၤဝဲဒ်လဲၣ်န့ၣ်ဒီး အမဲရကၤအိၣ်ဒီးတၢ်ခွဲးတၢ်ယာ်လၢပှဲၤလၢကဒိကနၣ်ဝဲဒၣ်ဆီဖိၣ်ဃဲလၢကီၢ်ချၢအကလုာ်န့ၣ်လီၤ. မ့မ့ၢ်လၢနီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 ဝဲအပဒိၣ်မိၢ်န့ၣ်ဒီး အမဲရကၤဆီဖိၣ်ဃဲဝဲန့ၣ်ဒီး အကတဲတၢ် ဒီးအမဲရကၤဝဲန့ၣ်န့ၣ် အတဲတၢ်တသီၣ်လၢၤဘၣ်. ဘၣ်မနုၤလဲၣ် နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 န့ၣ် အိၣ်ဒီးပဒိၣ်လၢအဃိဒီး တၢ်ခဲလၢာ်န့ၣ် ကဘၣ်ဟဲခီဖျိဝဲဒၣ်ပဒိၣ်ဖဲအံၤ အဃိဒီး USA မၤတၢ်သ့ ပဒိၣ်ဖဲအံၤဒီး တၢ်ခံသၢအပဒိၣ်ဖဲမ့ၢ်ဟ့ၣ်ဒီး မ့ၢ်တဲလၢမၤတၢ်မၤ မ့ၢ်တဲလၢတမၤမၤတမၤဘၣ် အမဲရကၤ ကဘၣ်ဒိကနၣ်တၢ်န့ၣ်လီၤ. ခဲအံၤဒီးခီဖျိလၢ နီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 အပဒိၣ်တအိၣ်ဘၣ်အဃိန့ၣ်ဒီး ပဒိၣ်တဖုလၢဆီဖိၣ်ဃဲအပဒိၣ်ဝဲန့ၣ်ဒီး ဝဲဒၣ်အမဲရကၤဒိကနၣ်ကလုာ်သ့လၢ ကနုာ်လီၤမၤတၢ်လၢနီၣ်ဂံၢ် 1 နီၣ်ဂံၢ် 2 နီၣ်ဂံၢ် 3 ဟီၣ်ကဝီၤလၢကသူၣ်ထီၣ်သကိး စီၤဘးအူကၠံ အဘၢတဖျၢၣ်အံၤန့ၣ်လီၤန့ၣ် အဝဲပအဲၣ်ဒိးတဲအီၤနၢ်ပၢၢ်အီၤန့ၣ် ဆိသုနၢ်ပၢၢ်ကရှဲတကဲလီၤ. အဃိဒီး မ့မ့ၢ်လၢ ဘိၣ်စၢ်လိအိၣ်လၢနီၣ်ဂံၢ် 2 ခးကဝီၤအိၣ်လၢ KTLA KG DKBA အိၣ် DKA စံးဒီး KTLA တၢ်ကျါ ကွၢ်လၢနစံးပ့ၤ တၢ်လီၤဆီဒိၣ်နီတခါဘၣ် ယတဲနၤ စံးတပ့ၤဘၣ်. တၢ်လၢပဘၣ်စံးဟီန့ၣ် ပဘၣ်က့ၤဒီးစံးထီၣ်သကိးလၢအံၤန့ၣ်န့ၣ် ပမ့ၢ်အဲၣ်ဒိးလၢပသဘျ့န့ၣ်ဒီး နဘၣ်ထီၣ်စံးလၢဘၣ်အူယံၤအဘၢလၢ်လၢ်အံၤန့ၣ်န့ၣ် စံးလၢဘၣ်အူယံၤအဘၢလၢ်လၢ်ဝဲန့ၣ် အသဘျ့အဝဲန့ၣ် ကျဲအိၣ်ဝဲအံၤလီၤ နကသဘျ့ဒီးန့ၣ်န့ၣ် မ့ၢ်နစံးဖဲ 1 2 3 4 5 6 စံးကွၢ်လၢနစံးကဲစံးဝ့ၤဝီၤဖဲန့ၣ်န့ၣ် ကွၢ် ပှၤအိၣ်လၢဘၢကစၢ်ဒဲအစုဃဲဃဲလီၤ တၢ်အိၣ်လၢအနိၣ်လၢအဘၢပူၤလီၤန့ၣ် အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ် တဲရှဲတၢ်ဂ့ၢ်ဝဲတစဲးဖိဒ်သိးလၢပကနၢ်ပၢၢ် ပပှၤကညီဖိသ့ၣ်တဖၣ် ဒ်သိးပကပူၤဖျဲးတၢ်ဘၢန့ၣ်ဒီး ပဒုးသ့ၣ်နီၣ်ထီၣ်လိာ်သကိးပသး ပဘၣ်မၤဝဲဒၣ် ပဘၣ်မၤဝဲဒၣ်ဘၣ်အူယံၤ ကီၢ်ခိၣ်စီၤဘးအူယံၤအဘၢ ဒီးပကဘၣ်ပာ်ဝဲဒၣ်ကီၢ်ပယီၤအဘၢလီၤန့ၣ်န့ၣ် မ့မ့ၢ်ဘၣ်အူယံၤကီၢ်ပယီၤအဘၢန့ၣ် တဲဒၣ် ကီၢ်ပယီၤ federal ကီၢ်ပယီၤ အ democracy ဒီးဘၣ်ဒုးလီၤပှီၢ်ဝဲဒၣ်သုးမီၤစိရိၤ အဝဲန့ၣ်ပယီၤအဘၢ, မ့မ့ၢ်လၢဘၣ်အူယံၤအဘၢန့ၣ်ဒီး ပစုကဝဲၤဘၣ်လၢပစုပူၤ, ပထံပကီၢ်န့ၣ်ဒီး ပကဘၣ်မၤတ့ၢ်လၢတၢ်ပာ်ပနီၣ်အီၤ, အဝဲန့ၣ်န့ၣ် ပကဘၣ်ဒုးဒီးထံကီၢ်ပဒိၣ်ပှၤ ပထံရူၢ်ကီၢ်သဲးန့ၣ် ပကစၢ်တၢ် အဝဲန့ၣ်န့ၣ် ဘၢတဖျၢၣ်အံၤန့ၣ်န့ၣ် ဘၣ်အူယံၤအဘၢ, အဃိန့ၣ်ဒီး ယဆၢမုၢ်လၢ်လၢ 1 2 3 4 ခဲလၢာ် သုမ့ၢ်စံၣ်န့ၣ်ဒီး တဘၣ်တလိၣ်က့ၤစံၣ်ဖဲ 1 2 3 4 ခါနီတခါဘၣ်, ဟဲစံၣ်ဒီးသကိးလၢဘၢ ဘၣ်အူယံၤအဘၢအပူၤန့ၣ်, အဝဲဟဲစံၣ်ဒီးသကိးလၢဘၣ်အူယံၤအဘၢအပူၤဖဲန့ၣ်, အဃိဒီးပကပူၤဖျဲး ပက safe ကလီၤတဲဒၣ်, ဒီးပမ့ၢ်စံၣ်ဝဲဒၣ်လၢ run into န့ၣ် ဘၣ်အူယံၤအဘၢဖဲန့ၣ်န့ၣ် trash ဖဲန့ၣ်န့ၣ် အဝဲဒၣ် ပကပူၤဖျဲးဝဲဒၣ်န့ၣ်လီၤ. မ့မ့ၢ်လၢနစံၣ်ဝဲဒၣ်ဖဲ 1 2 3 4 ကွၢ်နစံၣ်ကဲ, အဲလ်ဘၢၣ်ဆိ နီၢ်ဆၢဆၢဟဲက့ၤဒီးစံၣ်လၢနီၣ်ဂံၢ် 1 နီၣ်ဂံၢ် 1 စံၣ်လၢနီၣ်ဂံၢ် 4, မါညါမီၢ်စံၣ်လၢနီၣ်ဂံၢ် 1 စံၣ်လၢနီၣ်ဂံၢ် 4, နခ့မါညါကျါဒီးအပတုာ်ကဒီး မ့မ့ၢ်လၢ ဘိၣ်စၢ်လိ စံၣ်လၢနီၣ်ဂံၢ် 2 စံၣ်လၢ DKB စံၣ်လၢ PC PC ထီၣ် BGF ထီၣ်လၢ NA KNA က့ၤလၢ BGF ကွၢ်နကဲကဲတၢ်ကျါန့ၣ် တၢ်လီၤဆီဒိၣ်နီတမံၤဘၣ်, နအိၣ်ဒၣ်လၢပယီၤအဘၢပူၤန့ၣ်လီၤ. အဃိဒီးတၢ်လၢယအဲၣ်ဒိးတဲလၢခံကတၢၢ် ပပှၤကညီ ကလၢ 1 2 3 4 ကးအီၤထံခးဂီၤဂၤကျၢၤလီၤ. အဝဲန့ၣ်န့ၣ် ပမ့ၢ်စံၣ်ဒီး ပကပာ်သူၣ်ပာ်သးသကိး ပကစံၣ်သကိးလၢနီၣ်ဂံၢ် လၢစီၤဘးအူယံၤအဘၢပူၤဒီး ပကပာ်ဖှိၣ်ဒီးသူၣ်ထီၣ်သကိး အဝဲန့ၣ်မ့ၢ်တၢ်လၢယအဲၣ်ဒိးဆၢမုၢ်လၢ် ခါဆူညါသုမ့ၢ်စံၣ်န့ၣ် မ်ပကစံၣ်သကိးဖဲန့ၣ် KNU မ်ပကစံၣ်လၢဖဲန့ၣ် KTLA ပကစံၣ်လၢဖဲန့ၣ် KTLA ပကစံၣ်ဒီးဖဲ အဝဲဒၣ် နီၣ်ဂံၢ် 1 န့ၣ် ပကစံၣ်ဒီးဖဲအံၤ နီၣ်ဂံၢ် 2 န့ၣ် ပကစံၣ်ဒီးဖဲအံၤ နီၣ်ဂံၢ် 3 န့ၣ် ပကစံၣ်ဒီးဖဲအံၤ နီၣ်ဂံၢ် 4 န့ၣ် ပကဲကစံၣ်ဒီးဖဲအံၤ ပကဲကစံၣ်ဒီးလၢဘၣ်အူယံၤအဘၢပူၤ အန့ၣ်မးဒီး ပကပူၤဖျဲး ဒီးပပှၤကညီန့ၣ်ကအိၣ်က့ၤဒီး အထံအကီၢ် ဒီးဘၢလၢအမ့ၢ်ဝဲဒၣ် ကီၢ်ပယီၤအဘၢဝဲန့ၣ်န့ၣ် တၢ်ကတဲဆံးခါဝဲဒီးကလီၤမၢ်လၢာ်ကၠီလီၤ. ဘၣ်သ့ၣ်ကဟဲက့ၤထီၣ်ဝဲဒၣ် ကဟဲနုာ်လီၤဝဲဒၣ်လၢကီၢ်သူလ့ၤအဘၢပူၤခဲလၢာ်ခဲဆ့လီၤ. ဘၣ်အူယံၤဘၢခဲလၢာ်ခဲဆ့ တဟါညါဒီးယအဲၣ်ဒိးတဲဒၣ်ထဲထဲန့ၣ်လီၤ. ပတဘၣ်သးဆံးသးဟးဂီၤလၢက့ၤမၤသကိးဒီး DKBA DKBA က့ၤမၤ congratulation မ့ၢ်က့ၤကဲထီၣ်တုၤ အလီၤဆီအိၣ်နီတခါဘၣ်. နစံၣ်တုၤလၢ နီၣ်ဂံၢ် 4 တၢ်လီၤဆီဒိၣ်နီတမံၤဘၣ်. အဃိန့ၣ်ဒီး မ်ပသုတစံၣ်မၤလၢာ်ဂီၤတၢ်ဆၢကတီၢ်စံၣ်ဝံၤဝီၤဖဲလီၤဘှံးလၢာ်ကၠီလံ. စံၣ်လၢတဂ့ၤဒီးဖဲန့ၣ် ဟဲကဒီးစံၣ်လၢဘၣ်အူယံၤအဘၢပူၤန့ၣ် မ့ၢ်တၢ်လၢယအဲၣ်ဒိးတဲလၢခံ လၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဆၢဝါက့ၤပှၤကွၢ်တၢ်ဖိကိးနီၢ်ဂၤဒဲး, တၢ်တခါဒ်ပကတဲလၢပှၤကွၢ်တၢ်ဖိ နကနၣ်အီၤဒ်အဝဲအဆံးတပျ့ၤဘၣ်. ပှၤကွၢ်တၢ်ဖိကိးနီၢ်ဂၤဒဲး ပကမၤလိသကိး ဝဲန့ၣ်မ့ၢ်ဒၣ်တၢ်လၢယအဲၣ်ဒိးတဲလၢဟါလီၤကတီၢ်ဒီးနၣ်ရံၣ်ဝဲန့ၣ်လီၤ. ဆၢဂ့ၤဘၣ်က့ၤသုဝဲကိးနီၢ်ဂၤဒဲး ပအဲၣ်ဒိးတဲသုမ့ၢ်ပှၤလုၢ်ဒိၣ်ပှ့ၤဒိၣ်န့ၣ်လီၤ. ပကအိၣ်မူသကိးလၢတၢ်သူၣ်ဒူသးဒူ တၢ်သူၣ်ကဆှဲသးကဆှီအပူၤ ပူၤဖျဲးဒီးမၢသၢဘ့ၣ်က့ၤဂီၤန့ၣ်မ့ၢ်တၢ်ဆၢက့ၤလၢဟါလီၤကတီၢ်ဒီးနၣ်ရံၣ်လီၤ. မ်ယွၤပဆိၣ်ဂ့ၤက့ၤပကီၢ်သူလ့ၤဒီးဆိၣ်ဂ့ၤက့ၤပကီၢ်အမဲရကၤန့ၣ်တက့ၢ်. တၢ်ဘျုး.